နံၤညါသုလဲၤပျဲၤ လၢ ဃုတကျိ ဘၣ်အံၤ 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 ဘၣ်အံၤ. နံၤညါန့ၣ် ဂီၤခီတပၤမး အဝဲကီးတဒု တဒုလီၤ လၢအံၤ သးကၠိခိၣ် တၢ်ကိးအံၤခးချုးနီတံၢ်ဘၣ်. မ့ၢ်ခးဘၣ်ကီးလၢတၢ်အံၤဒုနီၤ. ဝဲလၢနီၤ ကလုၢ်ဖိမနုၤဖိတသီၣ်နီတံၢ်ဒီး. ကဲ ပဖဲးလီၤနီၤ ပကထီၣ်ကစၢၤလီၤ. ခဲအီၤလီၤ ဟါ. အဒိတၢ်ဂီၤမူ ဘၣ်ဖိ ဘၣ်ဖိ, သရၣ်ကၠိခိၣ်ခးမတၤလဲၣ်, ဘၣ်, ဘၣ်, ဘၣ်. ယံၢ်ကွံာ်ဖိယကွၢ်အူတဘၣ်လၢၤဘၣ်, လီၤလီၤသံလၢအူလီၤ. မ့ၢ်လၢယလဲၤခီတ့ၢ်လၢခံ မုဆိ ကဲ, နံၤညါလဲၤဃုခီဒီးဟဲက့ၤအိၣ်ဘှံးလံ. အမါတယၢ်အံၤ သူၣ်ဘိအံၤ အီၣ်ပသံၣ်ယၤဟဲဖၢနဲကဆီဒု. သူၣ်ဘိဒီး ယသံၣ်ဟး, ခးန့ၢ်ထဲလံဘီလီၤ, ခးန့ၢ်ပသံၣ်, ခးန့ၢ်လံဒုလီၤမးန့ၣ်, ခးန့ၢ်တဒု, နကွၢ်ယၤ ခးန့ၢ်လံဘီဒုဒီး ပရဲကီးဘၣ်, လဲၤညါဒီးအကစၢ်န့ၣ်, ခးန့ၢ်, ဝဲကွၢ်က့ၤလၢဆီမံၤဘ့ၣ်အီၤဒီး, ဆီမံၤဘ့ၣ်အကစၢ်လူၤပသံၣ်ဃီဝဲဒီးဝဲ, လီၤဘှံးလီၤတီၤကလီလီၤ, ပဃိလီၤပလံဘီလီၤ, တဒုဒီးတဒုကျဲ ဃိထီၣ်လၢဒု, ဃိဒီးဒု နလဲၤဃိ, တၢ်န့ၣ်တၢ် တၢ်န့ၣ်လီၤ မၤလၢဃိထီၣ်လၢဒု, ဃိထီၣ်လၢဒုလီၤ, ယခးန့ၢ် ယခးန့ၢ်ဒုပံတန့ၢ်, လၢအဝဲတဒုန့ၣ်န့ၣ် ပှၤယသးဘၣ်ဖှီၣ်, ခးတလိဖးဘျၢညါက့မး, ဘၣ်ညါတၢ်တီၢ်ခိၣ်တဂ့ၤ, နလံဘီအံၤ, သးနါပှၢ်ဘီအံၤဂီၤဝဲလဲၣ်, ခးန့ၢ်ဆီမံၤခံဘ့ၣ်ညါမးနီၤ, အိၣ်, တဘျုးခါနီၤ တဲကီး ခံဒု ဝဲနခါဒီး, ပှၤ, န့ၣ်ဒီး, ပှၤနာ်ကတၢၢ်ယၤလီၤ နံၤညါဒု, ဟါ, လၢလၢလၢ ယခးန့ၢ်, ယခးန့ၢ်ဆီမံၤတဘ့ၣ်ယမးအံၤ, တဘ့ၣ်, တဘ့ၣ်ယတဲာ်ကျိမး, တဲာ်ဘျၢစုမး, ခါမ့ၢ်တဘ့ၣ်ဒ်အဘၣ်ပျၢ်က့ၤ, ယကွၢ်နလူလီၤဆီမံၤဒူၣ်လီၤဒီး, လူမးလူ လူမးလူဝဲန့ၣ်, ယလူနီၢ်ကီၢ်လီၤ, ယမ့ၢ်အခါလံၤဘီန့ၣ်ပီၢ်ဝဲ, ယလူမုၢ်ထီၣ်မံၤဟီ, ဘၣ်ခါမ့ၢ်ဒ် အံၤဒၣ်န့ၣ်တၢ်တၢ်လီၤ, အဝဲနတလူဆီမံၤအီၤ, ခီၣ်ဒ့ဖုလူဆီမံၤ ယဲယမ့ၢ်လူလၢအလူလၢကဆီန့ၣ်, ခီၣ်ဒ့ထီတကဲး, ခွါခါန့ၣ် ခွါခါလီၤလၢအကိးဒီးအခိၣ်သးလီၤ ဘၣ်မနုၤလဲၣ်န့ၣ်, ခီဖျိခီမခါဘၣ်လီၤသီဘီခီအီၤတသ့ဘၣ်, အမၤလီၤလံာ်ဒီးလံာ်, ခးလံာ်ဘီမး နခးလၢအမတၤဒ်လီၤ, လံာ်ဘီန့ၣ် အအံၤဒ်ယခးလၢလိာ်သံဘီ ယခးခိၣ်သးက့ၤလီၤ, ခးဖဲပူၤဒၣ်ညါဟါမးအံၤဟံၣ်တလူၤ, ခးဘၣ်တဲပျၢ်နဆါလီၤ, အခါတရံးအဃိသတးယခးကီး, သ့သ့ဘၣ်ဘၣ်, ယမ့ၢ်ဘၣ်တဖျၢၣ်လီၤ ယဲယၤယဲ, ပှၤမၤဒၢယၤလၢတၢ်လိၣ်ယဲ, တၢ်လိၣ်ယဲပှၤ, တမ့ၢ်ဖီက့ၤဒ်စွဲ, သူဘိဒီးအီၣ်ပသံၣ်အခါဒီး အီၣ်မူအီၣ်နီၣ်ဝဲလၢကွၢ်အံၤ, ဖဲန့ၣ်ကဆီဒ်, ဒီးဖးဒ်ဒိၣ်ဒိၣ်, ကွၢ်တၢ်လီၢ်တၢ်ကျဲမုၢ်တံၢ်, ပှၤညီတၢ်လီၢ် တၢ်ဖီမ့ၤဖီကသူ, တၢ်ဘှံးအိၣ်သါဝံၤလီၤဒီး, တၢ်လဲၤလံဧါ, က့ၤလံဧါ, ပတၢ်န့ၣ်တဒုဒီး, နလဲၤနာ်က့, ဒၣ်ကဲလၢာ်လီၤဒီး, လၢတနံၤညါပလဲၤဃုခးအီၤလံဘီဒံးဧါ, မိၤဆိတဂၤ, ခံဂၤ, သၢဂၤ, လွံၢ်ဂၤ, န့ၢ်ပှဲၤဒုလီၤ ခဲလၢာ်ပှဲၤဒုလီၤ, 16 ဒုဧါ, ဒိတၢ်မူလီၤဂံၢ်တဘၣ်ဒီးကီး, ဘီဒီးယဲ သုးပှ့ၤမ့ၢ်ဖီဒီးအီၣ်ဘျဲအီၣ်ဘျီ, ဖီဒီးဒ်ချံအီၣ်နၢပ့ၢ်ဘၣ်, အအံၤတၢ်ခဲအံၤန့ၣ် တဂီၤညါအံၤ, လၢမဟါကခီၣ်န့ၣ်လၢအံၤန့ၣ်, မဟါကခီၣ်, ယဲမဟါကခီၣ်ဒ်ယဒိကီၢ် တၢ်မၤန့ၢ်နီတမံၤ ကဲ, အီၣ်မ့ၤအီထံလံ, အီၣ်မ့ၤအီထံမ့ၢ်လီၤ စးထီၣ်အံၤလီၤ ဖံးတၢ်မၤလီၤ, မ့ၢ်ဒီးမတၤလဲၣ်, နတဖီညၣ်ဖိလဲၣ်, ညၣ်ဖိဒီး, ဖီလၢနတပၢလူ အဝဲအံၤ, သရၣ်ဝါလူ, တဲဝဲသးဖိသးမုၣ်အိၣ်ဖဲလဲၣ်, အဒဲကဝီၤ, အဝဲဖိသၣ်မုၣ်လၢပၢၤဖိခံမး, တဲဝဲသးနီၢ်နီၢ်, အဝဲန့ၣ်န့ၣ် အဝဲဟဲပျးယၤလၢဖျၢၣ်န့ၣ် ယတတဲလၢၤဘၣ်, လၢဂ့ၤလၢဝါ, တၢ်သ့ၣ်နီၣ်လၢထူ, လၢထူ, ပှၤလၢယသရၣ်ယၤတဘီလီၤ, တဘီ, သရၣ်, အဝဲတဲ, အဝဲတဲဝဲစဲစဲဖိလီၤ တဲဝဲပကျၢၤတၢ်အဲၣ်ဘၣ်တဲဝဲ, ဝဲပကျၢၤတၢ်အဲၣ်ဘၣ်, ဝဲပကျၢၤတၢ်အဲၣ်ဘၣ်, နာ်က့န့ၣ်န့ၣ် အခိၣ်သၣ်ဃံဆူၣ်နာ်က့ ကွံလၢဖီလီၤ, တမ့ၢ်ဘၣ်ဒိဘၣ်ထံးဘၣ် ယဘၣ်ယဲ, ပဝဲခံနၣ်လံအိၣ်ဘၣ်, လၢအဝဲပာ်ယဲနကျါတၢ်ယဲန့ၣ်ဒုး, ပနၢ်လိၤ, ပနၢ်လိၤ, တၢ်သရၣ်တၢ်, သရၣ်, နလဲၤ ဘၣ်ဃးကျီမီၤခိၣ်ဖဲလဲၣ်, ပဒိတၢ်ဂီၤမူဝဲ, မံလၢ်ယဲ, ညၣ်ဖိ ညၣ်ဖိ သးကွၢ်ညၣ်ဖိ သူပသံလီၤဒ် လံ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 , အအံၤပှၤတမၤတသိနီတစဲးဘၣ် သူပသံကီးဖဲန့ၣ်, အဝဲအဝံၣ်ဒီးသိမး သိလ့ၤပူၤ, တဘၣ်လီၤ, ဝါ သုတအဲၣ်ဒိးအီယၤ, တဲကီမတၤလဲၣ်, ယအီၣ်မ့ၤ, တၢ်ကၢၣ်ဒ်ယၤဒ်, သးအီၣ်စၢ်ညါဖိ, ကိးပသံၣ်အဒုဒီး, ဒါနၢထီၣ်ယက့ၤလံနီၤ, ဝဲ, ဘၣ်ရၤလၢ ကဲ, ပဟဲဃုအီၣ်ညၣ်, ဟဲဃုအီၣ်ညၣ်လၢထံကျိပူၤ, လၢခိၣ်လ့ကျါလၢထံကျိဖးဒိၣ်, အဝဲထံကျိလၢအံၤနီၤ, ထံကျိ, အံၤပှၤယူၤညၣ်ဖိ, ကဲ ကလဲၤပျးသုလၢညၣ်လီၤ, ညၣ်လၢပမၤန့ၢ်အီၤသ့ၣ်တဖၣ် ညၣ်လၢပမၤန့ၢ်အီၤသ့ၣ်တဖၣ်အံၤ မ့ၢ်ဝဲဒၣ်ညၣ်ဝဲအံၤလီၤ. ခဲန့ၣ် ပမၤဃ့ထီၣ်, ပမၤဃ့ထီၣ်ညၣ်ဖိ, အဝဲအဖးထီန့ၣ်န့ၣ် ညၣ်ထံ, ညၣ်ထံန့ၣ်န့ၣ် မ့ၢ်ဝဲဒၣ်သၢဘိ ပဖီဝံၤအီၤတဘိလီၤ. အဖးလဲၢ်ကျါန့ၣ်န့ၣ် ညၣ်ပျၢ်, အဆံးဆံးဖိကျါန့ၣ်န့ၣ် ညၣ်မတီၢ်နးဒ့, ပတနီၤကိးလၢညၣ်မတ့. အဃိန့ၣ်ဒီး ခိးကွၢ်ဒီးလၢခဲမနၤကနီၤ, အဝဲန့ၣ်န့ၣ် တနံၤညါအံၤတၢ်မၤ, ဒီးမဟါကတနၤတၢ်မၤ, ကဲ, ပစုဃ့ရဲၣ်ဒံးထီၣ်သးလံ တၢ်ဘူးခံလီၤအံၤ တၢ်မဲာ်ခံးလီၤလီၤ ပစးထီၣ်ဒီးတၢ်မၤလီၤ. ယဲဒ်ကဲလီၤပှၤဝံညၣ်ဖိလီၤ, ဝံလီၤညၣ်ကိးမုၢ်နၤလီၤ. ယူၤထံတဘူၣ်, ယူၤထံတဘၣ်, လၢပူၤလ့ပူၤယူၤတဘၣ်. ဝ့ၢ်, ဝ့ၢ်, မၤယၤယၤ, လၢပူၣ်မး, လၢပူၣ်မး, တထံၣ်ထီၣ်ဒီးလၢပူၣ်, ဘီယၤ, အဝဲအံၤ ကစၢၢ်ခိၣ်တၢ်အီၣ်မ့ၢ်ယၤ, တဘၣ်ဝဲစ့စ့လီၤ, တဘၣ်ဝဲစ့စ့, န့ၢ်ဆၢတၢ်ဘၣ်တ့, တဘၣ်ဝဲစ့စ့ဘၣ်လီၤ. အီအံၤ, အဝဲဟဲလၢတဘၣ်ဝဲန့ၣ်က့ ဟဲလၢထံကျိထံကွၢ်, ဟဲလၢထံကျိထံကွၢ်, ထံကျိထံကွၢ်, ညၣ်ဖိ, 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 အံၤဒီပုၢ်ဝဲၢ်တွံၢ်လူၤလီၤသးတဖုဘၣ်. အဝဲတခါအံၤပကိးလၢဒံး, ဒံး, ဒံးရၢ်တဖီၣ်ဒီး, သိၣ်လၢပမၤမံညီဖိအီၤဒီး, မံညီဖိအီၤဒီး, လၢမ့ၢ်က့အိၣ်ထၢဖးဒိၣ်လၢနၤပူၤ. တၢ်ဖဲ ဖဲပူၤလဲၣ်, ဖဲဃုဂၤ, နွံဂၤ, နွံဂၤ, ဒီးညၣ်န့ၣ်ဖးအါအံၤနီၤ, ဒီးပီကလီၤ, ပှၤယူၤညၣ်ဖိ, ပှၤယူၤညၣ်ဖိဃုဂၤ, ပှၤဝံညၣ်ဖိတဂၤ, ယဲဒ်ယူၤန့ၢ်နီတဘိဘၣ်, နာ်က့ယဖီန့ၢ်တဘိ, ယဖီန့ၢ်တဘိ, စံးကွၢ်အံၤညၣ်ဖိလီၤတံၢ်လီၤဆဲးတဘၣ်ဒီးထးခးဘၣ်အိၣ်တဘိ, တဂၤလၢမူဒါလီၤမးတခါန့ၣ်. ကဲ ဘျီညါဒီးပကမၤညၣ်လီၤ, မၤညၣ်ဝံၤလီၤ ပကဖီၣ်တ့ၢ်လီၤ, ပကဖီၣ်တ့ၢ်လီၤ, အယူၤထံဝံၤလံ, တၢ်ဘျုးသးလံ, ကဲ ขอบคุณครับ, ဝ့ၢ်ထံအံၤ, ညၣ်ထံ ညၣ်ထံ, ကွၢ်တၢ်လီၤကဒု, ညၣ်ထံ, လၢဘိဒိကဲ ဘၣ်လဲၣ်ဒ်, ယဒိကနၤ, တဲနခးန့ၢ်ပှဲၤဘိလဲၣ်, ဘိဖးနၤယၤတနၤခါညါ တခံဘိန့ၣ် တပလၢ်, တၢ်သၢဘိဟါ, တခံဘိန့ၣ်, လၢပီၢ်ဒီဒူၣ်, ညၣ်ဖိမးညၣ်ဖိကွၢ်အီၣ်ပံၤ, တၢ်ခါန့ၣ်တဲဝဲကိးမံၤယဲလဲၣ်, ညၣ်ထံ, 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 လဲၤခါမး, ညၣ်ပျၢ်, ညၣ်ပျၢ်, ညၣ်မတ့, ညၣ်မတ့, ညၣ်မတံၤအဝဲဟးအိၣ်လၢထံကျိထံကွၢ်န့ၣ်, နဲနမၤညၣ်ကနၤနီၤ, တဂီၤညါန့ၣ်, ဖျါတဆဲး, မုၢ်ဆဲးတပျၢ်လီၤ, ပှၤ စဲးဝါလူၤ, အလဲၤပသံညၣ်ထံတဘိတပြဲၤလီၤ, ညၣ်ထံဘိန့ၣ် စုစုလၢခံခီမးတဝး, ဒိလၢဖိဖျါပံၣ်တန့ၢ်အတီၤတဘၣ်, လၢအံၤ တခွဲလဲၤလဲၤလီၤအံၤ ပှၤတမၤနီတမံၤဘၣ်, ခွဲတဂီၤညါအံၤ တခွဲန့ၢ်လွံၢ်ဘိညါအံၤ, တစိၤအံၤ, မၤဂီၤခီတခွဲန့ၢ်တဘိဒီး လီၤမဲာ်ဆှးဖံ, ဒိတၢ်ဂီၤတဘူၣ်လၢၤဂီၤဒီး, တခွဲန့ၢ်တဘိဃီဒၣ် ဒိတၢ်ဂီၤဃီဒၣ် ကိးမူန့ၣ်, အီၣ်တဂီၤညါအံၤဒ်ဖးန့ၢ်, ညၣ်ပျၢ်လၢပှၤဂဲၤဝံၤလံ, ပှၤ တအါယၤဘၣ်ယၤတခါလၢဒိလၢဖိဂၤဖျါပံၣ်တန့ၢ်ဂၤန့ၣ်, နခါဒ် ဘၣ်စူဒိၣ်ထီၣ်အံၤ, အံၤခါန့ၣ်န့ၣ်, လိၣ်ဃံ, အံၤဘၣ်ဟဲဖးယံၤယံၤ, ဘၣ်ဟဲထီၣ်သံကစၢၢ်, သၢဘိမး ဟဲတုၤလၢတၢ်လီၢ်တတီၤအံၤ ညၣ်လဲၤလဲၤ, ညၣ်ထံ, န့ၣ်လၢပၢၤပူၤ, လၢပၢၤပူၤန့ၣ် ဖီခဲအံၤ, မဟါကဖီအီၣ်မးလၢၤဘၣ် အိၣ်ဒီဒူၣ်ဒံး, အိၣ်, တၢ်မၤလၢ, ညၣ်မညၣ်, တၢ်ပှၤလဲၤအီၣ်ဝဲအပူၤယၤ, အိၣ်ယၤသိပသံအီၤဒံး, အိၣ်မ့ၢ်အသိန့ၣ် တဘၢထီၣ်သိဘၣ် တဘီ, နဟံးန့ၢ်သဒံ, အသဒံအဂ့ၤလၢမတၤလဲၣ်, နသးဆဲးအီၤနၤ, ဆဲးအီၤတဂ့ၤ ခါလၢဝံသးစူၤလီၤ, မုၣ်ကနီၤကလူၤဝဲ, တဆဲးနီတပဲဝဲဒၣ်, မုၣ်ကနီၤလူၤနၤခံခူၣ်ဒီး, နဲလူၤနၤဖျိဒီးလၢအမုၢ်ပှၢ်ညါနီၤ, ဟါ မတၤလဲၣ်, ပှၤညီကဝဲ, လၢမ့ၢ်ကဝဲတၢ်ယၤဒံမူကီၢ်ဖျၢၣ်လံန့ၣ်, အဂ့ၤကီလၢမတၤလဲၣ်နီၤ, တၢ်တဲပျးစၢ်မူနီၢ်ထံၣ် မ့ၢ်ဘၣ်ဆဲးပဆဲးကီးတဂၤ, ယနၢ်ဟူလၢ ပှၤတဲဝဲလၢ အခံမဲဘ့ၣ်န့ၣ်ဟီ, ဖိတၢ်သးပျဲၢ်ထံယၤ ပှၤပိာ်မုၣ်လၢအအိၣ်ဖျဲၣ်ကီလၢန့ၣ်, ဒုးအီၣ်အဖိဟဲလီၤပျူၤ, အဘျ့မး, တၢ်မ့ၢ်အီၣ်ကတၢၢ်, မ်ပှၤတဲဝဲနမ့ၢ်ဒုးအီၣ် အကစၢ်သုတသ့ၣ်ညါဝဲ ဖီတပၢၢ်နၤညၣ်ထံယ့ၢ်လီၤ, ဖးဖီဒၣ်, ဖံလၢ်, တဂီၤညါအံၤလဲၤတခွဲညၣ်န့ၣ်, ပူၤဘိလဲၣ်, န့ၣ်ဘျုးဘိညါ ယတခွဲလဲၤလဲၤလီၤ, အံၤဘိအံၤန့ၣ်ညၣ်ထံ, ညၣ်ထံန့ၢ်ဂီၤခံဘိဖိ အံၤညၣ်ထံဖိဘူးတုၤသိးယၤဟီဒီး, ညၣ်ထံ ညၣ်ထံ, လၢအံၤကံမးတကွၢ်ဘၣ်အံၤ, ဒိလၢဖိဖျါပံတန့ၢ်လီၤ, လၢဘိတဆံလီၤ, လၢဘိတဆံဝါ, ဟဲညၣ်ပျၢ်, တဂီၤညါယခွဲန့ၢ်ညၣ်ပျၢ်, ဘျုးဘိညါ, ဘၣ်ဂီၤ, အဖိ ညၣ်ထံဘိအယၤသံ